ဒိကနၣ်သကိးလံာ်စီဆှံသၢတီၤ ဒ်တဂီၤအံၤတၢ်ကစီၣ်ကဟဲဝဲဒၣ်အသိး, ခီၣ်ထံးတတီၤဖျါဝဲဒၣ်ဖဲလံာ်သးသယုၢ်တၢ်အဆၢဒိၣ် 3 ဆၢဖိ 22 ဒီး 23, လံာ်သးသယုၢ်တၢ်အဆၢဒိၣ် 3 ဆၢဖိ 22 ဒီး 23, မ့ၢ်ယွၤအဘျုးအဖှိၣ် မ့ၢ်အသးတတူာ်ဘၣ်သတးဒီး, ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ခံတီၤတတီၤဖျါဝဲဒၣ်ဖဲကလီးစဲအဆၢဒိၣ် 2 ဆၢဖိ 21, ကလီးစဲအဆၢဒိၣ် 2 ဆၢဖိ 21, ဘၣ်မနုၤလၢ ဒ်ပှၤလၢအမူဝဲလၢဟီၣ်ခိၣ်အသိးန့ၣ်, သုအၢၣ်လီၤအီလီၤတၢ်မၤလိာ်သုလၢ ဟံးဃာ်တဂ့ၤ, လ့ၢ်ကွၢ်တဂ့ၤ, ထိၣ်တဂ့ၤ, သၢတီၤတတီၤဒီးအကတၢၢ်တတီၤ ဖျါဝဲဒၣ်ဖဲလံာ်ရိမ့ၤအဆၢဒိၣ် 12 ဆၢဖိ 1 ဒီး 2, လံာ်ရိမ့ၤအဆၢဒိၣ် 12 ဆၢဖိ 1 ဒီး 2, မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်ဧၢ, ယဃ့ကညးသုလၢယွၤအတၢ်သးကညီၤတဖၣ်အဃိ, ဒ်သိးသုကပာ်သုနီၢ်ခိလၢတၢ်လုၢ်မူစီဆှံ, တၢ်ဘၣ်ယွၤအသး, လၢအမ့ၢ်သုတၢ်မၤအဂ့ၤအဘၣ်လီၤ. ဒီးသုတအိၣ်ဘၣ်ဒီးပှၤအံၤတဃၣ်ဖိအက့ၢ်အဂီၤတဂ့ၤ. မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးသီ, ဒ်သိးသုကမၤကွၢ်ယွၤအတၢ်ဘၣ်သးလၢအမ့ၢ်တၢ်ဂ့ၤ, ဒီးတၢ်လၢပဂ့ၤအဲၣ်ဒိး, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. ပှၤလၢအဂ့ၤကိးဂၤဒဲး, မ့ၢ်လၢကစၢ်ယွၤအဘျုးအဖှိၣ် တၢ်ဆိၣ်ဂ့ၤအဃိဒီး, ပဒိးန့ၢ်ဘၣ်ကဒီးတၢ်ခွဲးတၢ်ယာ်တဘျီ, လၢပကမၤသကိးတၢ်ဘူၣ်တၢ်ဘါလၢတၢ်သ့ၣ်နီၣ်ထီၣ်က့ၤ ပခိၣ်ပနၢ်သ့ၣ်တဖၣ်, ပပှၤလၢအနဲၣ်တ့ၢ်ပကျဲ, ပဒိးန့ၢ်ဘၣ်တၢ်ခွဲးတၢ်ယာ်ဒ်အံၤအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတကးဒံးဘၣ် ယဆိကမိၣ် ပတနံၤညါအံၤလီၤလီၤဆီဆီမ့ၢ်နီၤ, December 2 နွံ 1 နွံ ပအိၣ်ဒီးပတၢ်ရဲၣ်တၢ်ကျဲၤလၢလီၤဆီဒၣ်တၢ်ဘၣ်ဃးဒီး ဂီၤခီန့ၣ်တၢ်သ့ၣ်နီၣ်ထီၣ်, ဒီးမဆါခီန့ၣ် ပအိၣ်ဒီးတၢ်စံးဘျုးတၢ်ဘူၣ်တၢ်ဘါဖးဒိၣ်, ဒီးယကနၣ်တၢ်ခံခါန့ၣ် အဝဲလဲၤလၢ series နီၤ, ပတပျုာ်ဃီလီၤ. ဘၣ်မနုၤလဲၣ်န့ၣ် လၢနကစံးဘျုးတၢ်အဂီၢ်န့ၣ် အကါဒိၣ်လၢနကဆိကမိၣ်ကဒါက့ၤ တၢ်လၢအလၢပူၤကွံာ်သ့ၣ်တဖၣ်, ဒီးနကကွၢ်ထံကွၢ်ဆးက့ၤ ယွၤအဘျုးယွၤအတၢ်ဆိၣ်ဂ့ၤလၢအဘၣ်တ့ၢ်နၤသ့ၣ်တဖၣ်အံၤန့ၣ် မ့ၢ်တၢ်လၢအကါဒိၣ်လီၤ. အဃိသတးဒီး တမ့ၢ်လၢပှၤကညီကတဲာ်ကတီၤန့ၣ်ဘၣ်, ယနာ်လၢမ့ၢ်ကစၢ်ယွၤအတၢ်သုးတၢ်ကျဲၤအတၢ်ကတဲာ်ကတီၤ, ဒီးလီၤဆီဒၣ်တၢ်အဆိကတၢၢ် ပကဆိကမိၣ်ကဒါက့ၤ ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤလၢအဘၣ်တ့ၢ်ပှၤ, ပခိၣ်ပနၢ်လၢကစၢ်ယွၤဟ့ၣ်တ့ၢ်ပှၤ, လၢပဒိးန့ၢ်ဘၣ်တၢ်ဆိၣ်ဂ့ၤခီဖျိပခိၣ်ပနၢ်သ့ၣ်တဖၣ်အံၤ, ပကဆိကမိၣ်ကဒါက့ၤလၢဂီၤခီ, ဒီးတုၤမဆါခီခဲ ပကဆိကမိၣ်ကဒါက့ၤ ကစၢ်ယွၤမၤတၢ်အဒိၣ်လၢယဂီၢ်အဃိဒီး ပစံးဘျုးကစၢ်ယွၤ, ဒီးတၢ်သ့ၣ်တဖၣ်အံၤန့ၣ် ပိာ်ထွဲထီၣ်အခံအဃိသတးဒီး တမ့ၢ်တၢ်ဘၣ်စၢၤဘၣ်တီၤဘၣ်, မ့ၢ်ဒၣ်ကစၢ်ယွၤအတၢ်သုးတၢ်ကျဲၤလၢပဂီၢ်, လီၤဆီဒၣ်တၢ်လၢပဝဲသမိုင်း ပှၤလၢအိၣ်ဖဲဒူသဝီတၢ်အိၣ်ဖှိၣ်သ့ၣ်တဖၣ်အပူၤခဲလၢာ်အဂီၢ်န့ၣ်လီၤ. လံာ်စီဆှံတဆၢလၢပညီနုၢ်နၢ်ဟူ, ဒီးပဘၣ်တၢ်ဖးယုာ်ပှၤ လံာ်တၢ်ကတိၤဒိ အဆၢဒိၣ် 10 အဆၢဖိ 7 န့ၣ်, တၢ်သ့ၣ်နီၣ်ထီၣ်က့ၤပှၤတီပှၤလိၤန့ၣ် ဘၣ်ဆိၣ်ဂ့ၤဝဲလီၤ. မ့မ့ၢ်ပှၤတတီတလိၤအမံၤကအုကကျၣ်လီၤ. တဂီၤညါအံၤ ပကဆိကမိၣ်ကဒါက့ၤ ပခိၣ်ပနၢ်သ့ၣ်တဖၣ် ပှၤလၢအနဲၣ်တ့ၢ်ပကျဲ, ဒီးပှၤတီပှၤလိၤသ့ၣ်တဖၣ်, ဒီးပကဆိကမိၣ်ကဒါက့ၤ အဝဲသ့ၣ်အတၢ်ဂ့ၤတၢ်ဝါလၢပဖီခိၣ်, အတၢ်သုးတၢ်ကျဲၤ အတၢ်ဟ့ၣ်ခီပှၤ, အတၢ်စူၢ်တၢ်နာ်လၢပဒိးန့ၢ်ဘၣ်သ့ၣ်တဖၣ်အံၤ ပကဆိကမိၣ်ဒီးစံးထီၣ်ပတြၢၤ စံးဘျုးက့ၤကစၢ်ယွၤအဂီၢ်န့ၣ်လီၤ. ပခိၣ်ပနၢ်သ့ၣ်တဖၣ်အံၤ မ့ၢ်ပှၤလၢအဆှၢတ့ၢ်ပှၤလၢပတၢ်အိၣ်မူအပူၤ, အါစုအါဘျီအဝဲသ့ၣ် ထုကဖၣ်န့ၢ်တၢ်လၢပဂီၢ်, အဝဲသ့ၣ်ပာ်စီဆှံအသး, ဒ်န့ၣ်အသိးအဝဲသ့ၣ်တူၢ်ဆါခီၣ်ဆါအသး, ဒီးဟ့ၣ်ခီပှၤတၢ်စူၢ်တၢ်နာ်လၢအဝဲသ့ၣ်ဒိးန့ၢ်ဘၣ် ဆူဖိစိၤလံၤစိၤဆူပအိၣ်, ဒီးပသ့ၣ်ညါဘၣ်လၢအဝဲသ့ၣ် အိၣ်မူတ့ၢ်ဝဲ သကဲးပဝးအဂ့ၤသ့ၣ်တဖၣ်, ဒ်သိးပဝဲပှၤလၢခံစိၤသ့ၣ်တဖၣ် ပကကွၢ်ထွဲဒီး မၤလိမၤဒိးလၢပတၢ်အိၣ်မူအဂီၢ်, အဝဲသ့ၣ်ဟ့ၣ်ထီၣ်အတၢ်အဂ့ၤကတၢၢ်ဒီး ပသ့ၣ်ညါ ဒီးပကလၢၤဘၣ်. ပမ့ၢ်ကွၢ်ကဒါက့ၤ ခဲအံၤ ပဖိဒံဖိသၣ်သ့ၣ်တဖၣ် ပဂံၢ်စၢ်ဘါစၢ်လီၤ. ပကဟ့ၣ်ခီအဝဲသ့ၣ်လၢ ဘၣ်ဃးဒီးတၢ်ယူးယီၣ်ပာ်ကဲ တၢ်ဒိကနၣ် တၢ်သ့ၣ်တဖၣ်အံၤန့ၣ် ပကဟ့ၣ်ခီအဂီၢ် ပဂံၢ်စၢ်ဘါစၢ်လီၤ. ပအၢၣ်လီၤပသး သနာ်က့ဒီး ပမိၢ်ပပၢ်ပဖံပဖုသ့ၣ်တဖၣ် အဝဲသ့ၣ်ဟ့ၣ်ခီတ့ၢ်ပှၤ အဝဲသ့ၣ်အတၢ်စူၢ်တၢ်နာ် ဒီးအတၢ်ပာ်ဒိၣ်ပာ်ကဲ ယူးယီၣ်ပာ်ကဲကစၢ်ယွၤသ့ၣ်တဖၣ်အံၤန့ၣ် အဝဲပဒိးန့ၢ်ဘၣ်ဖဲပကြၢး. အဃိသတးဒီးအကါဒိၣ်လၢပကကွၢ်ကဒါက့ၤဒီးမၤဂ့ၤထီၣ်က့ၤပတၢ်သ့ၣ်တဖၣ်အံၤ လၢပဒိးန့ၢ်ခီဖျိပမိၢ်ပပၢ် ပဖံပဖု ပခိၣ်ပနၢ်သ့ၣ်တဖၣ်အံၤအဂီၢ်န့ၣ်လီၤ. ဒီးအကါဒိၣ်လၢ တနံၤညါအံၤ ပကဆိကမိၣ်ဒီးသ့ၣ်ညါက့ၤယွၤအဘျုးလၢအဘၣ်ပှဲၤကိးဂၤဒဲးစ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လီၤ ပခိၣ်ပၢ်ဖဲပတဲပခိၣ်ပနၢ်စံးတၢ်န့ၣ် အါတက့ၢ်ပဆိကမိၣ်ဒၣ် ပခိၣ်ပနၢ်သ့ၣ်တဖၣ်လၢအိၣ်လၢပျဲၢ်စီခိၣ် လၢအသိၣ်လိတၢ် အဟ့ၣ်ခီဟ့ၣ်နီၤတၢ်သ့ၣ်တဖၣ်လီၤ. သနာ်က့ဒီးတနံၤညါအံၤ အကါဒိၣ်လၢပကဆိကမိၣ်ကဒါက့ၤ ပခိၣ်ပနၢ်သ့ၣ်တဖၣ် တနီၤ တအိၣ်လၢပျဲၢ်စီခိၣ်ဖီခိၣ်ဘၣ်, အိၣ်လၢမံဘိၣ်ကၠီၤ, ပခိၣ်ပနၢ်တနီၤန့ၣ် အိၣ်လၢအမဲာ်ညါ, ပခိၣ်ပနၢ်တနီၤအိၣ်လၢအလီၢ်ခံ, တမံၤတမံၤန့ၣ် ဖဲအဝဲသ့ၣ်အိၣ်လီၤန့ၣ် ဒ်ခိၣ်နၢ်အသိးန့ၣ် အဝဲသ့ၣ်အိၣ်ဒီးအတၢ်လီၤဆီသ့ၣ်တဖၣ် ပသ့ၣ်ညါလီၤ. လၢဟံၣ်လၢဃီစ့ၢ်ကီးန့ၣ် တနီၤ ပမိၢ်ပပၢ်တနီၤန့ၣ် တဖျါလၢခိဘၣ်. အဝဲသ့ၣ်အိၣ်လၢတၢ်ကစုဒုအပူၤဒီး အိၣ်ဒီးတၢ်ထုကဖၣ်, ဒီးတနီၤနီၤလၢတၢ်အိၣ်ဖှိၣ်အပူၤမ့ၢ်ဂ့ၤ လၢဟံၣ်လၢဃီအပူၤမ့ၢ်ဂ့ၤ, တၢ်လၢပှၤတအဲၣ်ဒိးမၤသ့ၣ်တဖၣ် မၤဝဲ တဘျီဘျီတၢ်ကီတၢ်ခဲမ့ၢ်ဟဲပၢၢ်လီၤန့ၣ် ပှၤတအဲၣ်ဒိးခိးအခိၣ်ဘၣ်, အဝဲသ့ၣ်နုာ်လီၤခိးဝဲ, ဒီး ပသ့ၣ်ညါဘၣ်လၢအဝဲသ့ၣ်တဖၣ်အံၤမ့ၢ်ပခိၣ်ပနၢ်လၢအဂ့ၤ, ဒီးပှၤလၢအဟ့ၣ်ခီပှၤတၢ်စူၢ်တၢ်နာ်သ့ၣ်တဖၣ်န့ၣ်လီၤ. ဒီးပသ့ၣ်ညါဘၣ်လၢအဝဲသ့ၣ်အိၣ်ဒီးအတၢ်မုၢ်လၢ် လၢအတၢ်အိၣ်မူပူၤန့ၣ် ဒ်ပမ့ၢ်မိၢ်ပၢ် အါဒၣ်တၢ်တက့ၢ် ပမ့ၢ်မိၢ်ပၢ်, ဒီးဒ်ပမ့ၢ်မိၢ်ပၢ်အသိးန့ၣ် ပဆၢမုၢ်လၢ်လၢပဖိသ့ၣ်တဖၣ် ကအိၣ်မူဂ့ၤဂ့ၤ, ကအိၣ်မူထီၣ်ဘးအဂီၢ်န့ၣ် ပဝဲပဂုာ်ကျဲးစၢးလီၤ. ပဂုာ်ကျဲးစၢးပာ်စီဆှံပသး, ပဂုာ်ကျဲးစၢးအိၣ်မူအဂ့ၤကတၢၢ် လၢပှၤလၢခံတစိၤကကွၢ်ဒီးကမၤလိတၢ်အဂီၢ်. အဃိသတးဒီး တနံၤညါအံၤ တၢ်ဒုးသ့ၣ်နီၣ်ထီၣ်က့ၤပှၤဒီးတၢ်ဟ့ၣ်ပလီၢ်ပှၤ တၢ်ဟ့ၣ်ပှၤအလါတမံၤ လၢခါဆူညါပကလဲၤခီဖျိတၢ်အဂီၢ်န့ၣ် အကါဒိၣ်လၢပကမ့ၢ်ပှၤသ့ၣ်တဖၣ်လၢအကဲဒိဂ့ၤတဲာ်ဘၣ်အဂ့ၤကတၢၢ်လၢ ပှၤလၢအခဲလၢခံတစိၤအဂီၢ်စ့ၢ်ကီးန့ၣ်လီၤ. ဒီး လံာ်စီဆှံဖိတဆၢ လၢလံာ်ဧ့ၤဘြံၤအဆၢဒိၣ် 13 အဆၢဖိ 7 န့ၣ် ပှၤလၢအကဲတ့ၢ်သုခိၣ်လၢစံၣ်တဲၤတဲလီၤသုလၢယွၤအကလုၢ်ကထါတဖၣ်န့ၣ် သ့ၣ်နီၣ်ထီၣ်အီၤတက့ၢ်. ဒီးကွၢ်ထံအတၢ်ကျဲးစၢးအကတၢၢ် ဒီးမၤထွဲအတၢ်နာ်အခံတက့ၢ်. အခီပညီန့ၣ် ပခိၣ်ပနၢ်သ့ၣ်တဖၣ်အံၤ အဝဲသ့ၣ်ဟ့ၣ်ခီဟ့ၣ်နီၤပှၤ ကစၢ်ကလုၢ်ကထါတၢ်မ့ၢ်တၢ်တီ တနီၤနီၤတမ့ၢ်ကဟ့ၣ်ပှၤလၢအတၢ်စံၣ်တဲၤတဲလီၤဘၣ်. မ့မ့ၢ်ခီဖျိအတၢ်အိၣ်မူန့ၣ် အဝဲသ့ၣ်ဟ့ၣ်ခီဟ့ၣ်နီၤပှၤ အဃိသတးဒီးအကါဒိၣ်လၢပကဟံးန့ၢ် ဒီးကွၢ်ထွဲ ဒီးမူထွဲ ဒီးမၤထွဲလၢပတၢ်အိၣ်မူန့ၣ် တနံၤညါအံၤ တၢ်ဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. အဃိသတးဒီးတနံၤညါအံၤ ဒ်အမ့ၢ်တၢ်သ့ၣ်နီၣ်ထီၣ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအလဲၤပူၤကွံာ်တ့ၢ်ပှၤအသိးန့ၣ် သးအိၣ်နီၤဖးတၢ်ဂ့ၢ်ဖိသၢမံၤ လၢပကမၤလိသကိးဒီး အိၣ်မူထီၣ်ဘးက့ၤ ကစၢ်ယွၤအတၢ်တိာ်မ့ၢ်ဂ့ၤ, မိၢ်ပၢ်သရၣ်သမါပခိၣ်ပနၢ်သ့ၣ်တဖၣ်အတၢ်မုၢ်လၢ်အဂီၢ်မ့ၢ်ဂ့ၤန့ၣ်လီၤ. တၢတဘီ သးအိၣ်နီၤဖးယဲဒ်အံၤလီၤ. သ့ၣ်နီၣ် ဒီးသ့ၣ်ညါထံလၢယွၤမ့ၢ်ပှၤလၢအကလုၢ်တီဒီးပှၤ ကွၢ်ဖဲပကမ့ၢ်တၢ် ပဝဲဒၣ် ပမ့ၢ်တတီသနာ်က့ဒီး ကစၢ်ယွၤန့ၣ် အဝဲဒၣ်သမၢလီၤအသးတသ့ဘၣ်. အဝဲဒၣ်တီဝဲထီဘိလီၤ. တီဝဲလၢပမိၢ်ပပၢ်ပဖံပဖုပခိၣ်နၢ်သ့ၣ်တဖၣ်အစိၤ တုၤဒၣ်ခဲလၢာ်ခဲအံၤ အဝဲဒၣ်တီဒီးပှၤန့ၣ်လီၤ. အဃိသတးဒီး အကါဒိၣ်လၢပကမ့ၢ် ကစၢ်ဖိမုၣ်ဖိခွါသ့ၣ်တဖၣ်လၢ အကွၢ်ထံက့ၤ ဒီးမၤလီၤတံၢ်က့ၤ ပတၢ်မ့ၢ်တၢ် ဒီးပတၢ်တီတၢ်လိၤလၢကစၢ်အဖီခိၣ်န့ၣ် မ့ၢ်တၢ်လၢအကါဒိၣ်လီၤ. ပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤ ယူၢ် 90 အဆၢဖိ 1 ဒီး 2 န့ၣ် တဲဝဲဒၣ် ကစၢ်ဧၢ, နမ့ၢ်တ့ၢ်တၢ်အိၣ်တၢ်ဆိးအလီၢ်လၢပဂီၢ်အစိၤစိၤအဃၣ်ဃၣ်လီၤ. ကစၢၢ်ကလိတချုးအိၣ်ဖျဲၣ်ဒံးဘၣ်, ဒီးနတချုးတ့ဒံးဘၣ်ဟီၣ်ခိၣ်လၢာ်ခိၣ်ဒီး, နဲဒၣ်အံၤလၢပျၢၤလၢကစၢၢ်ကစၢၢ်န့ၣ် နမ့ၢ်ယွၤအစိၤစိၤဃၣ်ဃၣ်လီၤ. အခီပညီန့ၣ် ကစၢ်ယွၤန့ၣ် တဆီတလဲသးနီတဘျီဘၣ်, အိၣ်ဂၢၢ်ဆိးကျၢၤလီၤထူလီၤယိာ်လီၤ. အဃိသတးဒီး ပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး အကါဒိၣ်လၢပကအိၣ်ဂၢၢ်ဆိးကျၢၤလၢပတၢ်နာ်အပူၤ, မ်ပသုတကဒံကဒါတဂ့ၤ. ဒီး ဒ်ကစၢ်ယွၤအိၣ်တ့ၢ်ဒီး ပခိၣ်ပနၢ်သ့ၣ်တဖၣ်လၢပျၢၤအသိးန့ၣ် တနံၤညါအံၤစ့ၢ်ကီး ကစၢ်အိၣ်ဒီးအတၢ်အၢၣ်လီၤလီၤတံၢ်လီၤဆဲးလၢကအိၣ်ဒီးပှၤ, ကါဒိၣ်လၢပကသန့ၤပသးလၢအီၤန့ၣ် မ့ၢ်တၢ်လၢအကါဒိၣ်လီၤ. ဒီးဘၣ်ထွဲဒီးတၢ်အံၤန့ၣ် အဆၢတရံးဖိသ့ၣ်တဖၣ် အဲၣ်ဒိးနီၤဖးတစဲးန့ၣ်လီၤ. တၢတဘီန့ၣ် အဝဲသ့ၣ်အတၢ်လဲၤခီဖျိအုၣ်အသးလၢ ယွၤမ့ၢ်ပှၤလၢအကလုၢ်တီ ခဲအံၤလၢပဖံပဖုအစိၤန့ၣ် ပသ့ၣ်ညါလီၤ. ပဒူသဝီပတၢ်အိၣ်ဖှိၣ်တဖုအံၤန့ၣ် ဘၣ်မၤအသးအကလုာ်ကလုာ်မျိုးမျိုးလီၤ. ပသးပှၢ်တနီၤနီၤတဲပၠးကဒါက့ၤပှၤ, လၢညါခီတၢ်ဒုးကဲထီၣ်တဘျီန့ၣ် တၢ်လီၢ်ဝဲအံၤ တၢ်မနုၤမးတအိၣ်လၢတၢ်ပျီ, ဝဲဒုးပတချုးန့ၢ်ဘၣ်. သနာ်က့ဒီး ပနၢ်ဟူဘၣ်က့ၤတၢ်သ့ၣ်တဖၣ်အံၤ ဒီးခီဖျိတၢ်သ့ၣ်တဖၣ်အံၤအိၣ်ထီၣ်ဒီး ပဖံပဖုသ့ၣ်တဖၣ် သူၣ်က့သးပှၢ်သ့ၣ်တဖၣ် ဟဲက့ၤဒီးဆီလီၤသးလၢတၢ်အိၣ်ဖှိၣ်အပူၤ, ဒီးဒုးအိၣ်ထီၣ်ကဒါက့ၤတၢ်အိၣ်ဖှိၣ် အခီပညီန့ၣ် ကစၢ်ယွၤတလဲၤသဒၣ်အပှၤဂီၢ်မုၢ်ဘၣ်. တလဲၤသဒၣ်ပဝဲတၢ်အိၣ်ဖှိၣ်ဖိသ့ၣ်တဖၣ်, ပှၤဒူဖိသဝီဖိသ့ၣ်တဖၣ်ဘၣ်. အိၣ်ဒီးပှၤထီဘိ, ဒ်ကစၢ်ဆိၣ်ဂ့ၤတ့ၢ်လံ ပခိၣ်ပနၢ်သ့ၣ်တဖၣ်လၢပျၢၤအစိၤန့ၣ် ခဲအံၤဒၣ်လဲာ်န့ၣ် ကစၢ်ယွၤဆိၣ်ဂ့ၤတ့ၢ်ပှၤ. အဃိသတးဒီး တၢ်သ့ၣ်တဖၣ်အံၤမ့ၢ်တၢ်အုၣ်အသးလၢပဂီၢ် လၢကစၢ်ယွၤမ့ၢ်ကစၢ်လၢအကလုၢ်တီဒီးပှၤ, တမ့ၢ်တီဒီးထဲလၢပှၤလၢအပျၢၤသ့ၣ်တဖၣ်အဂီၢ်ဘၣ်. တနံၤညါအံၤဒၣ်လဲာ်န့ၣ် ကစၢ်ယွၤအဝဲဒၣ်အကလုၢ်တီဒံးလၢပဖီခိၣ်န့ၣ် ပသ့ၣ်ညါလီၤ. ဒီးဆၢတရံးဖိခံမံၤတမံၤန့ၣ် အဝဲသ့ၣ်အတၢ်လဲၤခီဖျိတ့ၢ်တၢ်တဖၣ် မ့ၢ်ဝဲတၢ်ပနီၣ်တမံၤလၢပဂီၢ်, milestone. ခဲအံၤပမ့ၢ်ကွၢ်လၢပဒူသဝီပတၢ်အိၣ်ဖှိၣ်အပူၤန့ၣ် ပမ့ၢ်ကွၢ်ဒုးအိၣ်အါကံလီၤ. သနာ်က့ဒီး အဘူးကတၢၢ်ပမ့ၢ်ဘၣ်တဲန့ၣ် ပသရိာ်တဖျၢၣ်အံၤန့ၣ် မ့ၢ် milestone တမံၤလၢကစၢ်ယွၤအိၣ်ဒီးအတၢ်အၢၣ်လီၤ တၢ်စံးပာ်လၢပဂီၢ်လီၤတံၢ်လီၤဆဲးလီၤ. အဂ့ၢ်ဒ်လဲၣ် လၢပူၤကွံာ် ပသ့ၣ်ညါဘၣ် ပသရၣ်ဖီဝါဒုး တဲပၠးပှၤတဘျီတဘျီ လၢပတၢ်အိၣ်ဖှိၣ်အပူၤ လၢညါခီ လံာ်သ့ၣ်တဖၣ်ဟဲတုၤ လၢပကဘၣ်သုးလီၢ်သုးကျဲလီၤ. သနာ်က့ဒီးဖဲန့ၣ် ပခိၣ်ပနၢ်သ့ၣ်တဖၣ် ပဝဲၢ်သ့ၣ်တဖၣ် အဝဲသ့ၣ်တဖၣ်ပာ်စီဆှံဒီးထုကဖၣ် ဒုးတၢ်အီၣ်ထုကဖၣ် ဒီး ပသ့ၣ်ညါဘၣ်ခီဖျိအဝဲသ့ၣ်အတၢ်ပာ်စီဆှံအသးအဃိဒီး ကစၢ်ယွၤတူၢ်လိာ်ဒိကနၣ်အတၢ်ထုကဖၣ် ဒီးကစၢ်ယွၤဆိၣ်ဂ့ၤကဒါဒီးအဝဲသ့ၣ် တုၤမုၢ်မဆါတနံၤအံၤန့ၣ် ပအိၣ်ဘၣ်လၢလီၢ်တပှ့ၤအံၤ ဒီးတကးဒံးဘၣ် ဖဲ 1996 နံၣ် ပပာ်စီဆှံပတၢ်အိၣ်ဖှိၣ်ပသရိာ်အံၤ ဒီးပသ့ၣ်ညါဘၣ်လီၤ. မ့ၢ်တၢ်လၢ ကဲထီၣ်တၢ်အုၣ်သးလၢပဂီၢ် အဂ့ၢ်ဒ်လဲၣ် ပဖုသရၣ်ဒုး အဝဲနီၢ်ကစၢ်ဒၣ်တဲပၠးပှၤ ဘၣ်မနုၤလဲၣ်န့ၣ် လၢအပူၤကွံာ်န့ၣ် ပဒိးန့ၢ်လံာ်လၢပကဘၣ်သုးလီၢ်သုးကျဲ ခဝဲယၣ်တဘ့ၣ်အံၤန့ၣ် ကဘၣ်သုးလီၢ်သုးကျဲ သနာ်က့ဒီး ခီဖျိတၢ်လိၣ်လၢတၢ်အိၣ်ဖှိၣ်အပူၤအဃိသတးဒီး ပလိၣ်လၢပကဘှီထီၣ်သရိာ်အသီတဖျၢၣ် ဖဲန့ၣ်အခါန့ၣ် ပဖုသရၣ်န့ၣ် အဝဲဃ့ဘါထုကဖၣ်ဝဲ မ့မ့ၢ်ဒၣ်လၢပကဘၣ်သုးလီၢ်သုးကျဲဒုး တဘၣ်မၤတံာ်တာ်ပှၤတဂ့ၤ, တဘၣ်မၤကီမၤခဲတၢ်တဂ့ၤ. ဘၣ်မနုၤလဲၣ်န့ၣ် ပဘှီသရိာ်ဝံၤမး ပမ့ၢ်ဘၣ်သုးလီၢ်သုးကျဲန့ၣ် တဂ့ၤဘၣ်မးနီၤ. အဃိသတးဒီး ဘၣ်ဆၣ်န့ၣ် မ့ၢ်ဘၣ်နသးလၢပကအိၣ်ဖဲအံၤ ဒ်ဒူသဝီတဖျၢၣ်အသိးန့ၣ်ဒုး မ့ၢ်ကစၢ်ဟ့ၣ်ပှၤတၢ်ပျဲ, ဒီးပသ့ၣ်ညါဘၣ်လီၤ ဖဲန့ၣ်အစိၤဆၢကတီၢ်န့ၣ် တၢ်ပျဲန့ၣ်ကိးမံၤဒဲးညါ လၢနကသူၣ်ထီၣ်သရိာ်န့ၣ်, ဘၣ်ဆၣ်ဒီးကစၢ်ယွၤမၤတၢ်လၢအဆၢကတီၢ်ဒီး ဟ့ၣ်ပှၤတၢ်စံးဆၢ, ဒီးဖဲတၢ်ပာ်စီဆှံ ပသရိာ်အံၤန့ၣ် ပဘၣ်တၢ်ဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ယွၤအိၣ်ဒီးအတၢ်စံးပာ်လၢပဂီၢ်, တမ့ၢ်ထဲလၢပှၤတၢ်အိၣ်ဖှိၣ်ဖိသ့ၣ်တဖၣ်ဘၣ်, ပဒူသဝီဒီသဝီညါ ပှၤလၢအဟဲအိၣ်ဖဲအံၤ ဒ်သမံသပှၢ်သ့ၣ်တဖၣ်အသိးမ့ၢ်ဂ့ၤ, ပှၤဒူသဝီဖိလၢအနဲၣ်ကၣ်သ့ၣ်တဖၣ်မ့ၢ်ခဲလၢာ်, ဂ့ၤန့ၣ်ဂ့ၤလၢပကစံးဘျုးကစၢ်ယွၤ ခီဖျိကစၢ်ယွၤအိၣ်ဒီးအတၢ်အၢၣ်လီၤအတၢ်စံးပာ်လၢပဂီၢ်လီၤလီၤဆီဆီ, အဃိသတးဒီး မ့ၢ်စ့ၢ်ကီးတၢ်အုၣ်အသးတမံၤ ဒီး milestone တမံၤလၢ ခီဖျိပမိၢ်ပပၢ်သ့ၣ်တဖၣ်အတၢ်လဲၤခီဖျိအံၤန့ၣ် မၤလီၤတံၢ်က့ၤကစၢ်ယွၤအတၢ်အၢၣ်လီၤဒီးပှၤစ့ၢ်ကီးန့ၣ်လီၤ. ဒီးအဆၢတရံးဖိသၢဘီတဘီန့ၣ် ယွၤလၢအတီဒီးပှၤလၢပျၢၤတဖၣ်အသိး တီဝဲစ့ၢ်ကီး ဒီးပှၤလၢမုၢ်တနံၤအံၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလံာ်ယဲၢ်မိၤၡ့အဆၢဒိၣ် 7 အဆၢဖိ 9 န့ၣ် ပသ့ၣ်ညါဘၣ်, ဒီးသ့ၣ်ညါလၢယွၤနကစၢ်မ့ၢ်ကစၢ်အဝဲဒၣ်လီၤ. ကစၢ်လၢအကလုၢ်တီ လၢအတိၢ်န့ၢ်တၢ်အၢၣ်လီၤအီလီၤဒီးတၢ်သးကညီၤ, ဒီးပှၤလၢအအဲၣ်အီၤဒီးတိၢ်န့ၢ်အတၢ်မၤလိာ်တဖၣ်န့ၣ် တုၤလီၤလၢပှၤအစိၤ 1000 လီၤ. အခီပညီန့ၣ် အစိၤ 1000 စံးယၤန့ၣ် အိၣ်ဒၣ်တၢ်အဒိတဲာ်တမံၤလီၤ. အခီပညီန့ၣ် လီၤစိၤလီၤထီ ထီဘိ အဝဲဒၣ်တဆီတလဲအသးဘၣ်, အတၢ်အၢၣ်လီၤအီလီၤဒီးအတၢ်စံးပာ်သ့ၣ်တဖၣ်န့ၣ် ကအိၣ်ဝဲလီၤစိၤလီၤထီ. အဃိသတးဒီး ကစၢ်ယွၤအတၢ်အၢၣ်လီၤဒီးပှၤန့ၣ် ကစၢ်ကဟံးဃာ်ဝဲတုၤတၢ်လၢတၢ်ပှဲၤတစုန့ၣ် ပသမၢလီၤတအိၣ်ဘၣ်. ဒီးဒ်န့ၣ်အသိး ပမ့ၢ်ကွၢ်ဖဲလံာ်ဧ့ၤဘြံၤအဆၢဒိၣ် 13 အဆၢဖိ 3 ဒီး 7 ဒီး 8 န့ၣ် ပသ့ၣ်ညါဘၣ် ဒီးအကတၢၢ်ဖိန့ၣ် မဟါမဆါဒီးအစိၤစိၤဃၣ်ဃၣ်န့ၣ် ယ့ၣ်ၡူးခရံာ်မ့ၢ်တၢ်ဒ်လီၢ်လီၢ်လီၤ. တဆီတလဲအသးဘၣ်. တၢ်အံၤမ့ၢ်တၢ်ဂ့ၢ်ခီၣ်ထံးတဘီ လၢအမ့ၢ်ဝဲသ့ၣ်နီၣ်ဒီးသ့ၣ်ညါထံလၢ ယွၤမ့ၢ်ပှၤလၢအကလုၢ်တီဒီးပှၤ ဒီးဘၣ်ဃးဒီးတၢ်ဂ့ၢ်တမံၤအံၤန့ၣ် ပမ့ၢ်ကွၢ်ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်စ့ၢ်ကီး တဲဝဲဒၣ်လီၤ. တဲဝဲဒ်လဲၣ်န့ၣ် ခိၣ်နၢ်လၢအဒိၣ်အမုၢ် ခိၣ်နၢ်နီၢ်နီၢ်န့ၣ် တမ့ၢ်ပှၤလၢအသဆၣ်ထီၣ်ပှၤအခံ အကွဲန့ၢ်ပှၤလၢအကမၤတၢ်အခ့အပှၤအတၢ်မၤဘၣ်. မ့ၢ်ဝဲဒၣ်ပှၤလၢဟ့ၣ်လီၤအသးလၢအတၢ်မၤအမၤတၢ်အခ့အပှၤအတၢ်လၢပှၤဂၤအဂီၢ်န့ၣ်လီၤ. တၢ်တမံၤအံၤန့ၣ် မ့ၢ် J. Oswald Sanders အဝဲဒၣ်ကွဲးဝဲ, ဒီးယကနၣ်န့ၣ် အဝဲကွဲးဝဲတၢ်ဂ့ၢ်န့ၣ် သန့ၤထီၣ်အသးလၢကစၢ်ခရံာ်အတၢ်အိၣ်မူလီၤ. ဒီးပသ့ၣ်ညါဘၣ်လၢ servant leadership အခီပညီန့ၣ်ခိၣ်နၢ်, ဒီးပမ့ၢ်ကွၢ်ကဒါက့ၤပခိၣ်ပနၢ်သ့ၣ်တဖၣ်လၢအလဲၤပူၤကွံာ်သ့ၣ်တဖၣ်န့ၣ် ပထံၣ်ဘၣ်အိၣ်ဒီးတၢ်အက့ၢ်အဂီၤဒ်အံၤမ့ၢ်အဃိဒီး ပစံးဘျုးကစၢ်ယွၤလၢအဝဲသ့ၣ်အဃိန့ၣ်လီၤ. ဒီးပသ့ၣ်ညါဘၣ်လၢယွၤအိၣ်ဒီး ပခိၣ်ပနၢ် အဝဲသ့ၣ်လၢအသးသမူအတၢ်လဲၤအပူၤ, ဒီးအကလုၢ်တီဝဲထီဘိအံၤ ဒုးအိၣ်ထီၣ်ပတၢ်စူၢ်တၢ်နာ်လၢကစၢ်အပူၤဒီး တၢ်သန့ၤပသးလၢအပူၤန့ၣ်လီၤ. ကစၢ်ယွၤတီဒီးအတၢ်အၢၣ်လီၤ, ဒီးဒုးသ့ၣ်ညါပှၤလၢပကမ့ၢ်ပှၤလၢအကသန့ၤအသးလၢကစၢ်ယွၤအဂီၢ်န့ၣ်လီၤ. ခံဘီတဘီ မ့ၢ်ဝဲဒၣ် မၤတရီတပါယွၤအတၢ်ဆိၣ်ဂ့ၤတဂ့ၤ. အါစုအါဘျီ ပဝဲဒ်ဟီၣ်ခိၣ်ဖိအသိး ပတဲညီနုၢ်, ယၤယမ့ၢ်ပှၤဟီၣ်ခိၣ်ဖိအဃိဒီး ယဂံၢ်စၢ်ဘါစၢ်လီၤဒီး ပမၤကွၢ်ဖဲပဲာ်ဒီးမး. အဃိသတးဒီးတဘျီဘျီပဆိကမိၣ်ကဒါက့ၤ ယတတဲပှၤဂၤဘၣ်, ယတဲယနီၢ်ကစၢ်ဒၣ်ယဲလီၤ. တဘျီဘျီကစၢ်ယွၤဆိၣ်ဂ့ၤပှၤန့ၣ် ကစၢ်ယွၤတၢ်ဆိၣ်ဂ့ၤသ့ၣ်တဖၣ်အံၤန့ၣ် တကဲထီၣ်တၢ်သးခုလၢကစၢ်ယွၤအဂီၢ်ဘၣ်အမဲာ်ညါန့ၣ် ကဲထီၣ်တၢ်သးအုးလၢကစၢ်ယွၤအမဲာ်ညါ အိၣ်တ့ၢ်ဝဲလီၤ. သနာ်က့ဒီး ပမ့ၢ်ထိၣ်ထွံလီၤပသးဒုး ပကဆဲးဒ်န့ၣ်လီၤ. သနာ်က့ဒီးအကါဒိၣ်လၢပကပီၢ်ယၢ်လီၤက့ၤပသးဒီး ပကထိၣ်လိက့ၤပတၢ်အိၣ်မူန့ၣ် မ့ၢ်တၢ်လၢအကါဒိၣ်လီၤ. တၢ်သ့ၣ်တဖၣ်အံၤမ့ၢ်တၢ်လၢအမၤတရီတပါယွၤအတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလံာ်ခံကရံၣ်သူးအဆၢဒိၣ် 6 အဆၢဖိ 1 န့ၣ် တဲဝဲဒၣ်, ဒီးပမ့ၢ်ပှၤမၤဃုာ်တၢ်စ့ၢ်ကီး, ဒီးပဃ့ကညးသုဒ်သိးသုသုတဒိးန့ၢ်ယွၤအဘျုးအဖှိၣ်ကလီကလီတဂ့ၤလီၤ. ခဲအံၤပဝဲကိးဂၤဒဲးပအိၣ်မူမ့ၢ်ဒၣ်လၢယွၤအဘျုးလီၤ. အဃိသတးဒီးအကါဒိၣ်လၢပကဆိကမိၣ်ကဒါက့ၤ ကစၢ်ယွၤဆိၣ်ဂ့ၤယၤလၢမနုၤအဂီၢ်လဲၣ်. လၢမနုၤအဃိလဲၣ်န့ၣ် အကါဒိၣ်လၢပကဆိကမိၣ်ဒီး ပကအိၣ်မူထီၣ်ဘၣ်က့ၤကစၢ်ယွၤအတၢ်တိာ်န့ၣ်မ့ၢ်တၢ်လၢအကါဒိၣ်လီၤ. ဒီးပမ့ၢ်ကွၢ်ဖဲလံာ်ကလၤတံအဆၢဒိၣ် 2 အဆၢဖိ 21, ယတမၤဘၣ်ယွၤအဘျုးအဖှိၣ်လၢတၢ်ကလီကလီဘၣ်. အဂ့ၢ်ဒ်အံၤ, ပှၤမ့ၢ်ဘၣ်တၢ်ပာ်တီပာ်လိၤအီၤလၢတၢ်သိၣ်တၢ်သီဒီး ခရံာ်ဒိၣ်သံအသးကလီကလီလီၤ. ကစၢ်ခရံာ်ဟဲဒိးသံအသး မ့ၢ်လၢအဝဲဒၣ်အတၢ်အဲၣ်ဒီးအတၢ်ဘျုးတၢ်ဖှိၣ်သ့ၣ်တဖၣ်အံၤအဃိ မ့ၢ်ဒၣ်ကစၢ်ယွၤအဘျုးအဖှိၣ်လီၤ. တၢ်သ့ၣ်တဖၣ်အံၤ ပဒိးန့ၢ်ကလီအဃိဒီး အကါဒိၣ်လၢပကပာ်လုၢ်ပာ်ပှ့ၤအီၤ. မ့တမ့ၢ်တဘျီဘျီပဆိကမိၣ် တၢ်သ့ၣ်တဖၣ်အံၤ ပဒိးန့ၢ်အီၤကလီအဃိသတးဒီး အတန်ဖိုးတအိၣ်ဘၣ်တမ့ၢ်ဘၣ်. အနီၢ်ကီၢ်န့ၣ် ပဝဲကိးဂၤဒဲးပတၢ်အိၣ်မူန့ၣ် မ့ၢ်တၢ်အိၣ်မူလၢအလုၢ်အပှ့ၤဒိၣ်မး, အလုၢ်အပှ့ၤစံးဒၣ်န့ၣ် တမ့ၢ်လၢပဃိဘၣ်, မ့ၢ်ဒၣ်ထဲလၢကစၢ်ခရံာ်အတၢ်သ့စီပှၤအဃိန့ၣ်လီၤ. ဒီးပဖုစၢ်အဝဲတဲညီနုၢ်ပှၤ ပဝဲပှၤကညီတဂၤ ပလုၢ်ပပှ့ၤန့ၣ် မ့ၢ်မနုၤလဲၣ်. ပလုၢ်ပပှ့ၤန့ၣ်မ့ၢ်ကစၢ်ခရံာ်အသွံၣ်လီၤ. အဂ့ၢ်ဒ်လဲၣ် ပဝဲပှၤလၢစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ်အံၤန့ၣ် ကစၢ်ခရံာ်ပာ်လုၢ်ပာ်ပှ့ၤပှၤ တုၤလၢ်လဲၣ်န့ၣ် အဝဲဒၣ်ဟ့ၣ်လီၤအသးဒီးပှ့ၤက့ၤပှၤလၢအသွံၣ်. အဃိသတးဒီးပဝဲနီတဂၤဘၣ်တဂၤန့ၣ် ပလုၢ်ပပှ့ၤန့ၣ် မ့ၢ်ကစၢ်ခရံာ်အသွံၣ်လီၤ. အဃိသတးဒီးအကါဒိၣ် ကစၢ်ခရံာ်ပာ်လုၢ်ပာ်ပှ့ၤပှၤထဲန့ၣ်ညါန့ၣ် အကါဒိၣ်လၢ ပကပာ်ဒိၣ်ပာ်ကဲပာ်လုၢ်ပာ်ပှ့ၤပသးန့ၣ် မ့ၢ်တၢ်လၢအကါဒိၣ်ဝဲစ့ၢ်ကီးန့ၣ်လီၤ. ဒီးဘၣ်ဃးဒီးတၢ်ဂ့ၢ်တမံၤအံၤ အမၤနီၤဖးတၢ်ဂ့ၢ်ဖိတမံၤ, တၢတမံၤန့ၣ် ယွၤအဘျုးအဖှိၣ်အိၣ်ဝဲဒီးအလုၢ်အပှ့ၤဖးဒိၣ်လီၤ. ဒီးယသ့ၣ်နီၣ် ဖဲပဖုအိၣ်အခါန့ၣ် အဝဲဒၣ်တဲညီနုၢ်ပှၤဘၣ်ဃးဒီး grace ကစၢ်ယွၤအဘျုးအဖှိၣ်, တၢ်လၢကစၢ်ယွၤအဘျုးအဖှိၣ်န့ၣ် တမ့ၢ်လၢပကၢကီၢ်အဃိဘၣ်, undeserved, တမ့ၢ်လၢပကၢကီၢ်အဃိဘၣ်, တမ့ၢ်စ့ၢ်ကီးလၢပဂုာ်ကျဲးစၢးအဃိဘၣ်, without effort, တမ့ၢ်လၢပတၢ်မ့ၢ်တၢ်ပတၢ်အိၣ်တၢ်အဃိဘၣ်, out of nothing, တၢ်သၢမံၤ တမ့ၢ်လၢမနုၤမးအဃိဒီးပဒိးန့ၢ်ဘၣ်, မ့ၢ်ဒၣ်ကစၢ်ခရံာ်အတၢ်အဲၣ်, ကစၢ်ယွၤအတၢ်အဲၣ်လဲလဲအဃိဒီးဟ့ၣ်ပှၤ, ဒီးဟ့ၣ်ပှၤကလီလီၤ. သနာ်က့ဒီးဟ့ၣ်ပှၤကလီအဃိဒီး တမ့ၢ်လၢအလုၢ်အပှ့ၤတအိၣ်ဘၣ်, မ့ၢ်တၢ်အလုၢ်အပှ့ၤဖးဒိၣ်လၢပဂီၢ်, အဃိသတးဒီးအကါဒိၣ်လၢပကပာ်လုၢ်ပာ်ပှ့ၤအီၤ, မ်ပသုတမၤတရီတပါဘၣ်အီၤတဂ့ၤန့ၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ဒီးဆၢတရံးဖိခံန့ၣ် ပမ့ၢ်စံးဘျုးအီၤထဲဒၣ်လၢပနိၣ်ဖံးဒု မ့ၢ်ဒၣ်ပမၤတရီတပါဒံးယွၤအဘျုးန့ၣ်လီၤ. အါဒၣ်တၢ်တက့ၢ် ပဝဲပညီနုၢ်တဲအီၤ ကစၢ်ယွၤအဘျုး ကစၢ်ယွၤအဘျုးအဖှိၣ်, ကျေးဇူးတော်ပဲ, ကျေးဇူးတော်ပဲ. ပမ့ၢ်တဲဒၣ်ထဲလၢပနိၣ်ဖံးဒုန့ၣ် မ့ၢ်ဒံးဒၣ် ပမၤတရီတပါဒံးကစၢ်ယွၤအဘျုးအဖှိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလံာ်ဧ့ၤဘြံၤ အဆၢဒိၣ် 13 အဆၢဖိ 7 န့ၣ် ပထံၣ်ဘၣ်ကဒီး, ဖဲန့ၣ်န့ၣ် အဲၣ်ဒိးတဲဝဲဒၣ်န့ၣ် မၤ ပှၤလၢအကဲဒ်သုးခိၣ်လၢအစံၣ်တဲၤတဲလီၤသုလၢယွၤအကလုၢ်ကထါဒီး သ့ၣ်နီၣ်ထီၣ်အီၤတက့ၢ်, ဒီးကွၢ်ထံအတၢ်ကျဲးစၢးတကတၢၢ်, ဒီးမၤထွဲတၢ်နာ်ခံတက့ၢ်. အခီပညီန့ၣ် အဲၣ်ဒိးဝဲပမၤထွဲ, တမ့ၢ်ထဲလၢပကထံၣ်ပကသ့ၣ်ညါဒီး ပကကလၢၤဘၣ်ယိာ်ဘၣ်, ပကဘၣ်မၤထွဲအခံန့ၣ် မ့ၢ်တၢ်လၢအကါဒိၣ်စ့ၢ်ကီးန့ၣ်လီၤ. အဃိသတးဒီး တၢ်နီၤဖးတမံၤအံၤစ့ၢ်ကီး ဒုးသ့ၣ်နီၣ်ထီၣ်က့ၤပှၤလၢဘၣ်ထွဲဒီး တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဘၣ်ဘၣ်ပှၤသ့ၣ်တဖၣ်အံၤန့ၣ် မ်ပသုတဆိကမိၣ်ဒီးပာ်အီၤဖှံဖှံညီညီတဂ့ၤ, မ်ပသုတမၤတရီတပါဘၣ်အီၤတဂ့ၤန့ၣ် မ့ၢ်တၢ်လၢအကါဒိၣ်စ့ၢ်ကီးန့ၣ်လီၤ. ဒီးအဆၢတရံးဖိ 3 န့ၣ် ခီဖျိပစှီၤခးပတၢ်ဒဲးဘးမ့ၢ်ဂ့ၤ, ပှၤဂၤအတၢ်ကမၣ်မ့ၢ်ဂ့ၤဒီး ပလဲၤဆူညါအဂီၢ် တမ့ၢ်တၢ်လၢအတြီ, ကမ့ၢ်တၢ်လၢအတြီယွၤအတၢ်ဆိၣ်ဂ့ၤဒ်န့ၣ်လီၤ. ပမ့ၢ်ကွၢ်ဖဲလံာ်ယိၤၡူအဆၢဒိၣ် 7 န့ၣ် ပထံၣ်ဘၣ် ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်လဲၤဒုး ပှၤဂဲၤဖိ, ဖဲန့ၣ် အနီၢ်ကီၢ်န့ၣ် အနီၣ်ဂံၢ်ဖိတအါထဲလဲၣ်မး, သနာ်က့ဒီးလဲၤဒုးဝဲဒီး ပှၤအံၣ်စရ့လးဖိသ့ၣ်တဖၣ်ဘၣ်ဃ့ၢ် ခီပညီယိၤၡူ, ဒီးဖဲန့ၣ်စီၤယိၤၡူအဝဲဒၣ် အသးတမံဘၣ်. ဘၣ်မနုၤလဲၣ်န့ၣ် ပှၤကလုာ်တကလုာ်အံၤန့ၣ် မ့ၢ်ကစၢ်ယွၤဆှၢတ့ၢ်အီၤ, ကစၢ်ယွၤအိၣ်ဒီးအတၢ်စံးပာ်အတၢ်အၢၣ်လီၤဒၣ်ကယဲၢ်န့ၣ်, ဘၣ်မနုၤဃိဒုၣ်ဒါဖိထဲအံၤမး ဘၣ်အိၣ်တနၢၤဘၣ်ရှုၤလဲၣ်. အဝဲအသးတမုာ်သးတမံဘၣ်. ဒီးအပှၤသ့ၣ်တဖၣ်လဲၤလီၤဘှါဖဲန့ၣ် ပထံၣ်ဘၣ်. ဒီးလၢခံကတၢၢ်အဝဲဒၣ် ထိၣ်လီၤပှီၤအသးဒီးဃ့ကညးကစၢ်, ဖဲန့ၣ်ကစၢ်ဒုးသ့ၣ်ညါအဂီၢ် လၢအပှၤကလုာ်အကျါန့ၣ် ပှၤအိၣ်ဒီးတၢ်ကမၣ်လံ. အကါဒိၣ်လၢကဘၣ်မၤရှဲတၢ်သ့ၣ်တဖၣ်အံၤ ထဲန့ၣ်မးကမၤနၢၤတၢ်. အဃိသတးဒီးပသ့ၣ်ညါဘၣ် စီၤအၤကၣ်, စီၤအၤကၣ်အဝဲဒၣ်ဟံးန့ၢ်တီၢ် လဲၤဒုးတၢ်ဒီး ဟံးန့ၢ်တီၢ်တၢ်လၢတၢ်ထူးတၢ်တီၤသ့ၣ်တဖၣ် ဟဲက့ၤစိာ်တၢ်လၢအကကဲထီၣ်တၢ်ဆိၣ်အၢလၢအပှၤကလုာ်အဂီၢ်န့ၣ် အဝဲသ့ၣ်ဟဲက့ၤစိာ်ဝဲ. အဃိသတးဒီးလၢခံကတၢၢ် ပထံၣ်ဘၣ်လၢအပှၤကလုာ် ဘၣ်ရှုလၢတၢ်ဒုး ဒီးပသ့ၣ်ညါလီၤ. အဝဲဒၣ်လၢခံကတၢၢ် ဘၣ်တၢ်ဆိကဲ ဘၣ်တၢ်ကွံာ်အီၤလၢလၢၢ်ဒီး ဘၣ်တၢ်မၤသံအီၤန့ၣ်. အဃိသတးဒီး လၢပပှၤဂီၢ်မုၢ်ကဘၣ်ဆိၣ်ဂ့ၤအဂီၢ်, လၢပထံပကီၢ်ကဘၣ်ဆိၣ်ဂ့ၤအဂီၢ်, လၢပဒူသဝီတၢ်အိၣ်ဖှိၣ်ကဘၣ်ဆိၣ်ဂ့ၤအဂီၢ်န့ၣ် အကါဒိၣ်လၢ ပကမ့ၢ်ပှၤသ့ၣ်တဖၣ်လၢ ကွံာ်တ့ၢ်ကွံာ် တၢ်တဂ့ၤတဝါသ့ၣ်တဖၣ် တၢ်ဆိၣ်အၢသ့ၣ်တဖၣ်လၢအအိၣ်လၢပပူၤသ့ၣ်တဖၣ် အကါဒိၣ်လၢပကပာ်တ့ၢ်ကွံာ်အီၤန့ၣ် မ့ၢ်တၢ်လၢအကါဒိၣ်လီၤ. ဒီးပှၤကူၣ်ဘၣ်ကူၣ်သ့ John Stott တဂၤ အဝဲတဲဝဲဒၣ်န့ၣ် ခရံာ်ဖိအခိၣ်အနၢ်လၢအကဲခိၣ်ကဲနၢ်အပူၤန့ၣ် တမ့ၢ်ပှၤလၢအသူအဆိကမိၣ်ဘၣ်, မ့ၢ်လၢတၢ်အဲၣ်တၢ်ကွံအပူၤလီၤ. တသူတၢ်ဆိကမိၣ်ဘၣ်, လၢအလီၢ်န့ၣ် ဒုးနဲၣ်ဒိဂ့ၤတဲာ်ဘၣ်, လၢတၢ်မၤဆူၣ်အလီၢ်န့ၣ် တစးထီၣ်ပှၤဂၤအိၣ်ဒီးတၢ်ဆိကမိၣ်ဆိကမး. ခီပညီန့ၣ် လၢပတၢ်အိၣ်မူပူၤန့ၣ် တၢ်လဲၤခီဖျိသ့ၣ်တဖၣ် ဖဲမ့ၢ်က ပခိၣ်ပနၢ်သ့ၣ်တဖၣ် အိၣ်မူတ့ၢ်အကလုာ်ကမျိုးမျိုးလီၤ. အကါဒိၣ်လၢပကဆိကမိၣ်လီၤပသး တဘျီဃီန့ၣ် အကါဒိၣ်စ့ၢ်ကီးလၢပကဆိကမိၣ်လၢပခိၣ်ပနၢ်သ့ၣ်တဖၣ် ဒ်ခိၣ်နၢ်သ့ၣ်တဖၣ်အသိးန့ၣ် ပကဆှၢပပှၤဂီၢ်မုၢ်ဒ်လဲၣ်န့ၣ် မ့ၢ်တၢ်လၢအကါဒိၣ်စ့ၢ်ကီးန့ၣ်လီၤ. အဃိသတးဒီးပသ့ၣ်ညါဘၣ် ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤလၢအဘၣ်ပှၤသ့ၣ်တဖၣ်န့ၣ် မ်ပသုတမၤဘၣ်အီၤတရီတပါန့ၣ်န့ၣ် မ့ၢ်တၢ်လၢအကါဒိၣ်လီၤ. ဒီးတၢ်နီၤဖးသၢဘီတဘီဒီးအကတၢၢ်တဘီ အဲၣ်ဒိးနီၤဖးဒ်န့ၣ်လီၤ. စံးဘျုးယွၤ ပာ်စီဆှံသး, ဒီးလဲၤဆူညါဒီးဟ့ၣ်ခီနဲဆူစိၤကဟဲ. ခီၣ်ထံးတဘီပကဘၣ်စံးဘျုးယွၤ, ခံဘီတဘီန့ၣ် ပကဘၣ်ပာ်စီဆှံပသး, သၢဘီတဘီန့ၣ် ပကလဲၤဆူညါအဂီၢ်, ဒီးပကဟ့ၣ်ခီကဒီးပတၢ်နာ် တၢ်လၢအိၣ်ဒီးပှၤဆူစိၤဆူညါအဂီၢ်န့ၣ် မ့ၢ်တၢ်လၢအကါဒိၣ်လီၤ. ဒီးတၢ်နီၤဖးအတရံးဖိတၢတဘီန့ၣ် စံးဘျုးယွၤခီဖျိအဟ့ၣ်ပှၤခိၣ်နၢ်တဖၣ်အဃိ, အကါဒိၣ်လၢပကသ့ၣ်ညါဒီးသ့ၣ်နီၣ်ထီၣ်က့ၤပခိၣ်နၢ်သ့ၣ်တဖၣ်, ဒီးစံးဘျုးယွၤ အဂ့ၢ်ဒ်လဲၣ်, ပအိၣ်ဒီးခိၣ်နၢ်အါဒံအါဂၤ, ပမ့ၢ်ကွၢ်ကဒါက့ၤ လၢပဟံၣ်ပဃီတဒူၣ်ဘၣ်တဒူၣ်အပူၤမ့ၢ်ဂ့ၤ, လၢပဒူသဝီအပူၤမ့ၢ်ဂ့ၤ, လၢပတၢ်အိၣ်ဖှိၣ်အပူၤမ့ၢ်ဂ့ၤ, ပခိၣ်နၢ်သ့ၣ်တဖၣ်ကစၢ်ဟ့ၣ်တ့ၢ်ပှၤ, ကဲထီၣ်ဒိအံၤတဲာ်ဘၣ်လၢပဂီၢ်, မ့ၢ်ပသ့ၣ်နီၣ်ထီၣ်ထဲလဲၣ်. အကါဒိၣ်လၢပကသ့ၣ်နီၣ်ဒီးဆိကမိၣ်ဒီးစံးဘျုးက့ၤကစၢ်ယွၤ ခီဖျိအဝဲသ့ၣ် အဝဲဒၣ်ဟ့ၣ်ပှၤလၢပခိၣ်ပနၢ်သ့ၣ်တဖၣ်အံၤအဃိန့ၣ်လီၤ. ဒီးဖဲအပူၤကွံာ် ပမၤလိဘၣ် လံာ်စီဆှံလၢဂီၤတၢ်ဘါ, ဖဲလံာ်ထါစံးထီၣ်ပတြၢၤ ယူၢ် 136 ပသ့ၣ်ညါဘၣ်လၢစီၤဒၤဝံး အဝဲနီၢ်ကစၢ်ဒၣ်ဝဲသဆၣ်ထီၣ်အပှၤဂီၢ်မုၢ်, သဆၣ်ထီၣ်ပခံ, ပှၤဖးလံာ်စီၤ ပှၤဖးထါသ့ၣ်တဖၣ်အံၤအခံ, ဒ်သိးကမ့ၢ်ပှၤသ့ၣ်တဖၣ်လၢအစံးထီၣ်ပတြၢၤကစၢ်ယွၤအဘျုးအဖှိၣ် ဒီးပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤ 1 ယုၢ်အံၤအပူၤန့ၣ် ပထံၣ်ဘၣ်လၢ တၢ်လဲၤခီဖျိသ့ၣ်တဖၣ် ဘၣ်တၢ်ဆိကမိၣ်အီၤတမံၤဘၣ်တမံၤ, စးထီၣ်လၢကစၢ်ယွၤတ့လီၤတၢ်, စးထီၣ်လၢအပှၤဂီၢ်မုၢ်သ့ၣ်တဖၣ် ကစၢ်ဆှၢခီဖျိအီၤ, ကစၢ်ယွၤကသုးကလဲၤကတဲာ်ကတီၤတၢ်လၢအဂီၢ်, တၢ်ခဲလၢာ်သ့ၣ်တဖၣ်အံၤန့ၣ် ပထံၣ်ဘၣ်. ဒီးကျၢၢ်တံာ်ကဒါက့ၤဝဲလၢ ပကဘၣ်မၤလၤကပီၤက့ၤကစၢ်ယွၤ, ဘၣ်စံးဘျုးကစၢ်ယွၤန့ၣ် အဝဲဒၣ်ဟ့ၣ်သဆၣ်ထီၣ်ပခံ, ဒီးဒ်ပမ့ၢ်ပှၤလၢအကလၢၤဘၣ်ကစၢ်ယွၤအတၢ်ဆိၣ်ဂ့ၤလၢ အဘၣ်ပှၤသ့ၣ်တဖၣ်အသိးန့ၣ် အကါဒိၣ်လၢပကမ့ၢ်ပှၤလၢအစံးဘျုးကစၢ်ယွၤ လၢပနာ်ကစၢ်ဒၣ်ဝဲမ့ၢ်ဂ့ၤ, လၢပခိၣ်ပနၢ်လၢကစၢ်ဟ့ၣ်တ့ၢ်ပှၤသ့ၣ်တဖၣ်အဃိမ့ၢ်ဂ့ၤ, မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ဒီးဆၢတရံးဖိခံဘီတဘီန့ၣ် ပာ်စီဆှံသးလၢပတၢ်လဲၤဆူညါအဂီၢ် မ့ၢ်ကွၢ်ဖဲလံာ်ယိၤၡူအဆၢဒိၣ် 3 အဆၢဖိ 5 န့ၣ် ပထံၣ်ဘၣ်ဝဲ, ဒီးစီၤယိၤၡူစံးဘၣ်ပှၤဂီၢ်မုၢ်, မၤစီဆှံလီၤသုသးတက့ၢ်. အဂ့ၢ်ဒ်အံၤ, ယွၤကမၤတၢ်လီၤလးတဖၣ်လၢသုကျါခဲအံၤအကိာ်လီၤ. ကစၢ်ယွၤအိၣ်ဒီးအတၢ်စံးပာ် တၢ်အၢၣ်လီၤသ့ၣ်တဖၣ်လီၤတံၢ်လီၤဆဲးလံ. ပမ့ၢ်ကပသ့ၣ်ညါတ့ၢ်လံ, ပကစၢ်ယွၤအိၣ်ဒီးအတၢ်စံးပာ်ဒီးအၢၣ်လီၤတ့ၢ်လံ ပခိၣ်ပနၢ်သ့ၣ်တဖၣ် ဆှၢခီဖျိတ့ၢ်လံပှၤလံ, ကဆှၢကဒီးပှၤလီၤ. ထဲတမံၤဧိၤ အကါဒိၣ်လၢပကမ့ၢ်ပှၤသ့ၣ်တဖၣ်လၢ အပာ်စီဆှံအသး, ဒီးကြၢးဝဲဘၣ်ဝဲဒီးကစၢ်ယွၤအတၢ်ဆိၣ်ဂ့ၤန့ၣ် မ့ၢ်တၢ်လၢအကါဒိၣ်လီၤ. ဒီးပမ့ၢ်ကွၢ်စ့ၢ်ကီးဖဲလံာ်ရိမ့ၤအဆၢဒိၣ် 12 အဆၢဖိ 1 ဒီး 2 န့ၣ်, မၤသးဒ်န့ၣ်ဒီးပုၢ်သ့ၣ်ဝဲၢ်သ့ၣ်ဧၢ, ယဃ့ကညးသုလၢယွၤအတၢ်သးကညီၤတဖၣ်အဃိ, ဒ်သိးသုကပာ်သုနီၢ်ခိလၢတၢ်လုၢ်မူစီဆှံ, တၢ်ဘၣ်ယွၤအသးလၢအမ့ၢ်သုတၢ်မၤအဂ့ၤအဘၣ်လီၤ. ဒီးသုတအိၣ်ဒီးပှၤအံတဃၣ်ဖိအက့ၢ်အဂီၤတဂ့ၤ. မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးသီ, ဒ်သိးသုကမၤကွၢ်ယွၤအတၢ်ဘၣ်အသးလၢအမ့ၢ်တၢ်ဂ့ၤ, ဒီးတၢ်လၢပဂ့ၤအဲၣ်ဒိး, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. အဃိသတးဒီး ကစၢ်ယွၤဒုးအဲၣ်ဒိးဆိၣ်ဂ့ၤပှၤ အကါဒိၣ်လၢပကမ့ၢ်ပှၤလၢအပာ်စီဆှံအသးစ့ၢ်ကီးန့ၣ်လီၤ. ဆၢတရံးဖိသံသၢန့ၣ် တဲဝဲဒၣ်, လဲၤတၢ်ဒီးယွၤလၢတၢ်သးဒူအပူၤ, လဲၤတၢ်ဒီးယွၤလၢတၢ်သးဒူအပူၤ. ပမ့ၢ်ကွၢ်ဖဲလံာ်ယိၤၡူအဆၢဒိၣ် 1 အဆၢဖိ 2 န့ၣ်, ပထံၣ်ဘၣ်စီၤမိၤၡ့သံဒ်အံၤ, စီၤမိၤၡ့သံတဘျီန့ၣ် စီၤယိၤၡူဘၣ်ဟံးန့ၢ်လီၤမူဒါ, ဒီးဖဲန့ၣ်ပမ့ၢ်ကွၢ်ဒီးပသ့ၣ်ညါဘၣ်လီၤ, ပကစၢ်ယွၤကိးလီၤစီၤယိၤၡူဒီးမၢအီၤဆဲးဆဲးလီၤ. တအိၣ်ဝဲတၢ်ဆၢကတီၢ်တအိၣ်လၢကဆိကမိၣ်ဒီးကသံၣ်သညိထွဲအခံဒီး ကဘၣ်သူၣ်တမုာ်သးတမုာ်အဂီၢ်န့ၣ် တအိၣ်ဘၣ်. ဖဲအံၤလံာ်စီဆှံတဲဝဲဒၣ်, ယခ့ယပှၤစီၤမိၤၡ့သ့လံဝဲလံ, ဒီးခဲကနံၣ်အံၤ ဂဲၤဆၢထၢၣ်လဲၤခီဂာ်ယၤဒ်အံၤ, နဲဒၣ်ဒီးပှၤဂီၢ်မုၢ်ခဲလၢာ်အံၤ ဆူကီၢ်လၢယဟ့ၣ်လီၤအီၤ လၢပှၤအံၣ်စရ့လးဖိန့ၣ်တက့ၢ်. ခီပညီ တဘၣ်စံးကွဲး, နကဘၣ်မၤန့ၣ် မၤအီၤ, သုခိၣ်သုနၢ် နခိၣ်နနၢ်ကစၢ်ယွၤဟ့ၣ်တခါနၤ, ကစၢ်ဆှၢတ့ၢ်လံ, ကစၢ်ကဆှၢကဒီးနၤ, ဆၢထၢၣ်မၤ. အဃိသတးဒီး တနံၤညါအံၤ မ့ၢ်တၢ်လၢအတၢ်ဘၣ်တမံၤ, တဘျီဘျီပဆိကမိၣ် ပခိၣ်ပနၢ်သ့ၣ်တဖၣ် ပမိၢ်ပၢ်သ့ၣ်တဖၣ် လဲၤပူၤပာ်ဒီး ပဆိကမိၣ် အိ ပသးကညီၤလီၤပသးဖဲန့ၣ် ပသးတမုာ်ဖဲန့ၣ်, သနာ်က့ဒီး တၢ်သဆၣ်ထီၣ်ပခံလၢ ကစၢ်ယွၤကိးပှၤ, နကဘၣ်မၤမနုၤလဲၣ်, နခိၣ်နနၢ်အဲၣ်ဒိးနမၤမနုၤလဲၣ်, ဆၢထၢၣ်ဒီးမၤ, ဒီးတဲဝဲတၢ်ဂ့ၢ်ဝဲန့ၣ်. အဃိသတးဒီး ပသ့ၣ်ညါဘၣ်လၢတၢ်ဂ့ၢ်တမံၤစ့ၢ်ကီး ဟ့ၣ်သဆၣ်ထီၣ်ပခံလၢပကမ့ၢ် ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဂဲၤဆၢထၢၣ် ဒီးကွၢ်ပခိၣ်ပနၢ်သ့ၣ်တဖၣ်အတၢ်မၤ, ဒီးမၤထွဲအခံ, မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤဒီးဟ့ၣ်သဆၣ်ထီၣ်ပှၤန့ၣ်လီၤ. ဒီးဖဲလံာ်လီၣ်ဖျါအဆၢဒိၣ် 14 အဆၢဖိ 13 န့ၣ်, ဒီးယနၢ်ဟူတၢ်ကလုၢ်သီၣ်လၢမူခိၣ်ဒီးစံးဝဲဒၣ်, ကွဲး, ကွဲး, တုၤအံၤဆူညါ ပှၤသံလၢအသံဝဲလၢကစၢ်အပူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. မ့ၢ်လံ, သးန့ၣ်စံးဝဲဒၣ်, ဒ်သိးအကအိၣ်ဘှံးဝဲလၢအတၢ်မၤ, ဒီးအတၢ်မၤပိာ်ထွဲထီၣ်အခံလီၤ. ပခိၣ်ပနၢ်သ့ၣ်တဖၣ် မၤတ့ၢ်တၢ်, အတၢ်မၤသ့ၣ်တဖၣ်ပိာ်ထွဲထီၣ်အခံ, အကါဒိၣ်လၢပဝဲပနီၢ်ကစၢ်ဒၣ်ပဝဲ ပကမၤတ့ၢ်မနုၤလဲၣ်, ဒီးပတၢ်မၤမနုၤကပိာ်ထွဲထီၣ်ပခံလဲၣ်န့ၣ် မ့ၢ်တၢ်လၢအကါဒိၣ်ဝဲဒၣ်လၢပဂီၢ်န့ၣ်လီၤ. ဒီး John C Maxwell အဝဲတဲဒၣ်, ခိၣ်နၢ်တဂၤန့ၣ် မ့ၢ်ပှၤလၢအသ့ၣ်ညါကျဲ, အဟးဝဲလၢကျဲအန့ၣ်, ဒီးဒုးနဲၣ်ပှၤလၢကျဲအဝဲန့ၣ်လီၤ. ခီပညီန့ၣ် အဝဲဒၣ်သ့ၣ်ညါတၢ်, မၤထွဲဝဲ, ဟ့ၣ်ခီကဒီးဝဲဆူညါ, တၢ်အံၤမ့ၢ်ခိၣ်နၢ်လၢအဂ့ၤတဂၤအတၢ်အိၣ်မူန့ၣ်လီၤ. အဃိသတးဒီးပဝဲကိးဂၤဒဲးစ့ၢ်ကီး အကါဒိၣ်လၢပကဂုာ်ကျဲးစၢး, ပကမၤလီၤတံၢ် ကျဲလၢပလဲၤန့ၣ် ကျဲမနုၤလဲၣ်, မ့ၢ်အဘၣ်တဘၣ်, မ့ၢ်ဝံၤဒီး ကျဲလၢပဟးအံၤန့ၣ် အကါဒိၣ်လၢပကဟ့ၣ်ခီကဒီးဆူပဖိစိၤလံၤစိၤ တုၤတၢ်လၢတၢ်ပှဲၤန့ၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ဒီးပကဂုာ်ကျဲးစၢး ဒ်လံာ်မးသဲ 25:21 တဲဝဲအသိး, ဘၣ်လံကုၢ်လၢအဂ့ၤဒီးအကလုၢ်တီ, ပကဂုာ်ကျဲးစၢးတုၤဒၣ်လဲာ်ကစၢ်ယွၤဘၣ်သူၣ်ဘၣ်သး, ဒီးလဲၤအိၣ်လၢ လဲၤနုာ်ဆူကစၢ်အတၢ်သးခုပူၤတက့ၢ်. ကါဒိၣ်လၢပဝဲကိးဂၤဒဲး ပကလဲၤနုာ်ဆူကစၢ်အတၢ်သးခုပူၤန့ၣ် မ့ၢ်တၢ်လၢအကါဒိၣ်လီၤ. တၢ်ကတိၤလၢခံ တနံၤအံၤပစံးဘျုးဘၣ်ကစၢ်ယွၤလၢအဟ့ၣ်ပှၤပခိၣ်ပနၢ်လၢအလုၢ်ဒိၣ်ပှ့ၤဒိၣ်တဖၣ်အဃိလီၤ. ပထံၣ်ဒီးပကလၢၤဘၣ်အဝဲသ့ၣ်အတၢ်အိၣ်မူတဖၣ် အတၢ်ဟ့ၣ်လီၤအသး, တၢ်လၢအဟ့ၣ်ခီတ့ၢ်ပှၤတၢ်တဖၣ်, ပအၢၣ်လီၤလၢပအိၣ်ဒီးပတၢ်ဂံၢ်စၢ်ဘါစၢ်လၢပကမူထွဲ, ဒီးမၤလၢပှဲၤအဝဲသ့ၣ်အတၢ်မုၢ်လၢ်တဖၣ်လီၤ. လၢတၢ်အဲၣ်ဒီးတၢ်ယူးယီၣ်ပာ်ကဲဘၣ် ပခိၣ်ပနၢ်သ့ၣ်တဖၣ်အဃိ, တနံၤအံၤ လၢတၢ်စံးဘျုးယွၤအပူၤ မ်ကပာ်လီၤပသး လၢပကဂုာ်ကျဲးစၢးအိၣ်မူထီၣ်ဘးက့ၤ မိၢ်ပၢ်တဖၣ်ဒီးခိၣ်နၢ်တဖၣ်အတၢ်မုၢ်လၢ်ဆၢထံတဖၣ်န့ၣ်လီၤ. ပတၢ်သ့ၣ်နီၣ်ထီၣ်အံၤ မ်အသုတမ့ၢ်ထဲတၢ်သ့ၣ်နီၣ် ဒီးသယုၢ်သညိတဂ့ၤ. မ့မ့ၢ်တခီ မ်အကမ့ၢ်တၢ်သဆၣ်ဒီးပခံ လၢပကအိၣ်မူထီၣ်ဘးက့ၤအဝဲသ့ၣ်အတၢ်တိာ်ဒီး လၢယွၤအလၤကပီၤကအိၣ်ဖျါ, ဒီးတဘျီဃီ ပကကဲထီၣ်ကဒီးခိၣ်နၢ်သ့ၣ်တဖၣ် လၢအဘၣ်တၢ်သ့ၣ်နီၣ်ထီၣ်က့ၤအီၤ, ဒီးတၢ်စံးထီၣ်ပတြၢၤယွၤအလီၢ် ဒ်ခိၣ်နၢ်လၢအလဲၤပူၤကွံာ်တ့ၢ်တဖၣ်အသိးန့ၣ်တက့ၢ်န့ၣ်, မ့ၢ်တၢ်ဆၢဂ့ၤဆၢဝါဒီးတၢ်ဟ့ၣ်သဆၣ်ထီၣ်လိာ်ပခံန့ၣ်လီၤ. မ်ယွၤကဆိၣ်ဂ့ၤက့ၤအကလုၢ်ကထါဒီး ဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုး.